ဒီးသီတဘျီလံနီၤ, ဟါလၢအဂ့ၤဒီပုၢ်ဝဲၢ်ကိးဂၤဒဲးနီၤ. တနံၤညါအံၤန့ၣ် လါယူၤထီၣ် 3 သီ အဝဲန့ၣ် 2020 ဒီးခဲအံၤန့ၣ် သုဒိကနၣ်ဝဲဒၣ်တၢ်ကစီၣ်လၢ Daily Karen News န့ၣ်လီၤ. ဒီးခဲအံၤန့ၣ် ယကတဲပၠးသုဘၣ်ဃးဝဲဒၣ်ဒီး immigration မ့ၢ်နီၤ. Immigration န့ၣ် ကဲဝဲဒၣ်တၢ်နုာ်လီၤကီၢ်မ့ၢ်နီၤ. ဒီးပဝဲသ့ၣ်လၢပဟဲလၢဘၣ်ကီဘၣ်ခဲဒဲကဝီၤတဖၣ်န့ၣ် ပှၤကိးပှၤလၢ immigrant နီၤ, ပှၤလၢအဟဲနုာ်လီၤလၢကီၢ်မ့ၢ်နီၤ immigration. ဒီးအဝဲန့ၣ် ပဝဲသ့ၣ်တဖၣ်ပကဲဝဲဒၣ်ပှၤ immigrant ဒီး immigration law နီၤ, ပှၤဟဲနုာ်လီၤကီၢ်အတၢ်ဘျၢန့ၣ်ကဲမနုၤလဲၣ်နီၤ. ပှၤဟဲနုာ်လီၤကီၢ်အတၢ်ဘျၢန့ၣ်ကဲဝဲဒၣ်အဝဲန့ၣ် ထံကီၢ်တဘ့ၣ်အံၤအပဒိၣ်နီၤ Congress ထုးထီၣ်ဝဲဒၣ်တၢ်သိၣ်တၢ်သီတၢ်ဘျၢဘၣ်ဃးလၢ မတၤဟဲနုာ်လၢထံကီၢ်ပူၤန့ၣ်လဲၣ်, မတၤဟဲနုာ်တန့ၢ်လဲၣ်, ဒီးကဟဲနုာ်လၢကျဲဒ်လဲၣ်ဒ်လဲၣ်တဖၣ် အဝဲသ့ၣ်ထုးထီၣ်ဝဲဒၣ်တၢ်သိၣ်တၢ်သီတၢ်ဘျၢ, ဒီးဟ့ၣ်လီၤဝဲဒၣ်လၢအဝဲန့ၣ်တၢ်ကရၢကရိနီၤ agency လၢအဟံးမူဟံးဒါတဖၣ်နီၤ, ဒ်သိး Immigration and Custom Enforcement နီၤ, Custom and Border Protection နီၤ, တၢ်ကရၢကရိလၢအဝဲန့ၣ် တနီၤအဝဲသ့ၣ်ဟံးမူဒါဘၣ်ဃးဝဲဒၣ်လၢတၢ်သိၣ်တၢ်သီတၢ်ဘျၢလၢ Congress ထုးထီၣ်ဒီးပာ်လီၤန့ၢ်အီၤတဖၣ်, ဒီးအဝဲသ့ၣ်မၤလီၤတံၢ်ဝဲဒၣ် ဒ်သိးပှၤဟဲနုာ်လၢထံကီၢ်ပူၤတဖၣ်န့ၣ်နီၤ ကဘၣ်ဖိးမံဒီးသဲးစးတၢ်ဘျၢနီၤ, ဒီးဒ်သိးကဟဲနုာ်အဂီၢ်န့ၣ် တၢ်မနုၤမနုၤကဘၣ်မၤပိာ်ထွဲဒ်န့ၣ်တဖၣ်မ့ၢ်နီၤ. အဃိသတးန့ၣ် တၢ်ဝဲန့ၣ်ကဲဝဲဒၣ် immigration law ဒီးတၢ်လၢကီၢ်အမဲရကၤတဘ့ၣ်အံၤန့ၣ်နီၤ ကီၢ်အမဲရကၤတဘ့ၣ်အံၤန့ၣ် အနီၢ်ကီၢ်န့ၣ် ကဲဝဲဒၣ် immigration ထံကီၢ်လီၤနီၤ. ကဲဝဲဒၣ်ထံကီၢ်လၢပှၤဟဲနုာ်လီၤအိၣ်လီၤအနီၢ်ကီၢ်န့ၣ်နီၤ. ဘၣ်မနုၤဃိလဲၣ် အဝဲ ပှၤလၢအအိၣ်ဝဲဒၣ်ဖဲဖဲအံၤအခိၣ်သ့ၣ်န့ၣ်နီၤ မ့ၢ်ဝဲဒၣ်ပှၤထူလံၤဖိနီၤ. နံၣ်လၢအကွဲၢ်ကွဲၢ်တဖၣ်န့ၣ်နီၤ ပှၤထူလံၤဖိန့ၣ် အဝဲသ့ၣ်အိၣ်ဝဲဒၣ်လၢကလံၤစိးလၢ Russia တပၤနီၤ. ဒီးတၢ်စံးဝဲဒၣ်လၢအဝဲသ့ၣ်ဟဲခီဃာ်ဝဲဒၣ်အဝဲန့ၣ် ဟဲခီဃာ်ဝဲဒၣ်လၢအဝဲန့ၣ် ထံလီၢ်တကၤလီၤမ့ၢ်နီၤ. ဒီးအဝဲဖဲအဝဲသ့ၣ် ဒ်သိးအဝဲသ့ၣ်အိၣ်မူန့ၣ် သူအသးတတီၤတတီၤမ့ၢ်နီၤ. ဒီးဖဲန့ၣ်ထံလီၢ်တကၤန့ၣ် သဲးဖးဘၣ်န့ၣ်နီၤ ကဲထီၣ်ခံက့အဃိသတးန့ၣ် အဝဲသ့ၣ်က့ၤကဒါက့ၤလၢ Russia တသ့ဘၣ်ဒီး အဝဲသ့ၣ်ဟဲသူၣ်လီၤသူၣ်လီၤသးနီၤ. ဒီးဟဲလီၤတုၤလၢကီၢ်အမဲရကၤ အဝဲဟဲအိၣ်ဝဲဒၣ်လၢအမဲရကၤပူၤန့ၣ် အနံၣ်လၢအဝဲန့ၣ်အကထိတဖၣ်နီၤ လၢအကလးတဖၣ် တချုးလၢပှၤကလၤဝါဟဲနုာ်ဒံးဘၣ်နီၤ. အဃိသတးန့ၣ် လၢအဝဲန့ၣ် နမ့ၢ်ကွၢ်လၢ Russia န့ၣ်ယါနီၤ လၢ Russia ကီၢ်န့ၣ် ပှၤလၢတၢ်ဆဲးတၢ်လၤဒီးအလုၢ်လၢ်ထူသနူလီၤဂာ် တခါဃီဒီးအဝဲန့ၣ် ပှၤထူလံၤဖိလၢအအိၣ်လၢကီၢ်အမဲရကၤတဖၣ်အံၤအိၣ်နီၤ. အဃိသတးန့ၣ် လၢခံအံၤန့ၣ်နီၤ ပှၤအဲကလံးဖိမ့ၢ်ဂ့ၤနီၤ ပှၤ Portugal မ့ၢ်ဂ့ၤ Spain တဖၣ်မ့ၢ် ပှၤဒူၣ်န့ၣ်နီၤ ဒီးပှၤလၢကီၢ်ယူရပၤဒူၣ်န့ၣ် တဖုဘၣ်တဖု အဝဲဟဲထံၣ်န့ၢ်ဝဲဒၣ်ထံကီၢ်တဘ့ၣ်နီၤ. ဒီးဟဲထံၣ်န့ၢ်ဝဲဒီး အကဲဝဲဒၣ်ထံကီၢ်လၢအဖးလဲၢ်နီၤ တၢ်လီၢ်တၢ်ကျဲသ့ၣ်မတၤသ့ၣ် ပျီမုၢ်လါဟ့ဒီးအိၣ်နီၤ ပတဲတၢ်လၢကစၢၢ်ကလိဒီးထံကျိထံကွၢ်တၢ်မတၤသ့ၣ် ကဲဒၣ်တၢ်လီၢ်ဂ့ၤလၢကသူၣ်ထီၣ်ဝဲဒၣ်တၢ်အိၣ်မူအဃိသတးန့ၣ်နီၤ. ဖဲန့ၣ်ဆၢကတီၢ်န့ၣ်နီၤ ပှၤဒူၣ်န့ၣ် အိၣ်ဝဲဒၣ်လၢအထံကီၢ်န့ၣ် တဒိးန့ၢ်ဘၣ်တၢ်ခွဲးတၢ်ယာ်လၢလၢပှဲၤပှဲၤလၢ ကဘူၣ်တၢ်ဘါတၢ်အဂီၢ်မ့ၢ်ဂ့ၤ လၢကမၤမုၢ်ကျိၤဝဲၤကွာ်အဂီၢ်မ့ၢ်ဂ့ၤဘၣ် တၢ်ဆီၣ်တံၢ်မၤနၢၤန့ၣ် အိၣ်စ့ၢ်ကီးနီၤ. ဒီးတနီၤနီၤန့ၣ် တၢ်အိၣ်မူန့ၣ် တလဲၤထီၣ်လဲၤထီဘၣ်အဃိသတးန့ၣ် အဝဲသ့ၣ်ဃုဝဲဒၣ် ပတဲတၢ်လဲၣ် တၢ်လီၢ်လၢအဝဲန့ၣ် ထံကျိလါဟ့နီၤ လၢထံထံကၢၢ်နံၤနီၤ လၢအဝဲန့ၣ် တၢ်လီၢ်လါဟ့လၢ ကသူၣ်ထီၣ်ဝဲဒၣ်တၢ်အိၣ်မူမ့ၢ်နီၤ. အဃိသတးန့ၣ် အဝဲသ့ၣ်ဟဲအိၣ်ဝဲဒၣ်လၢအဝဲန့ၣ် ကီၢ်အမဲရကၤပူၤနီၤ. ဒ်န့ၣ်အသိးလီၤ ပဝဲပဟဲလၢခံတဖၣ်နီၤ ပမ့ၢ်ဟဲစဲးခံနာ်က့ ပတၢ်ဟဲလၢထံကီၢ်ဝဲအံၤန့ၣ် မ့ၢ်တၢ်တမံၤဃီလီၤ. ပအိၣ်လၢပထံပကီၢ်န့ၣ် ပတအိၣ်ဒီးတၢ်ခွဲးတၢ်ယာ်ဘၣ်နီၤ. ပတအိၣ်ဒီးအဝဲန့ၣ် တၢ်လဲၤထီၣ်လဲၤထီဘၣ်အဃိသတးန့ၣ် ပလိၣ်ဘၣ်ဝဲဒၣ်တၢ်လီၢ်တၢ်ကျဲအသီလၢပကသူၣ်ထီၣ်တၢ်အိၣ်မူအဃိသတးန့ၣ် ပန့ၢ်တၢ်ခွဲးတၢ်ယာ်ဒီးပဟဲတုၤလၢထံကီၢ်ဝဲအံၤနီၤ. အဃိသတးန့ၣ် အမဲရကၤဝဲအံၤန့ၣ် အိၣ်ဝဲဒၣ်ဒီးတၢ်စံၣ်စိၤလၢအဝဲန့ၣ် immigration နီၤ immigrant တဖၣ်နီၤ. ပှၤတဖၣ်အံၤန့ၣ်မ့ၢ်ပှၤလၢအမၤဒိၣ်ထီၣ်လဲၤထီၣ်ထံကီၢ်လီၤနီၤ. အဃိသတးန့ၣ် ခဲအံၤန့ၣ် ကလၤဝါသ့ၣ်တဖၣ်န့ၣ် ဟဲအိၣ်နီၤ Spain တဖၣ်ဟဲအိၣ်ဒီးအဝဲသ့ၣ်ဒုးလိာ်သးယၤခီယၤခီနီၤ. ဒ်န့ၣ်အသိးအဝဲသ့ၣ်ဒုးလိာ်စ့ၢ်ကီးသးဒီးပှၤထူလံၤဖိနီၤ. ဒီးလၢခံန့ၣ် အဝဲန့ၣ်ပှၤလၢအမၤနၢၤတၢ်ပှၤလၢအဒိၣ်စိန့ၣ်ကဲကလၤဝါန့ၣ်နီၤ. အဃိသတးန့ၣ် အဝဲသ့ၣ်သးပ့ၤနီၣ် အဝဲဆိကမိၣ်ဝဲဒၣ်လၢထံကီၢ်တဘ့ၣ်ကဲအတၢ်လီၢ်လၢခံ ပှၤဟဲ ပှၤ immigrant သ့ၣ်ဟဲလၢခံန့ၣ် ကလၤဝါတပီၢ်အဲၣ်လၢၤဘၣ်နီၤ. အဝဲသ့ၣ် favor ဝဲနီၤ အဝဲသ့ၣ်အါတက့ၢ်န့ၣ် အဲၣ်ဒိးဝဲဒၣ် immigrant လၢအဟဲလၢကီၢ်ယူရပၤတပၤလီၤနီၤ. တရူးသ့ၣ်ဟဲအိၣ်ဖးအါညါက့နီၤ. ဒီးလၢဖဲန့ၣ်န့ၣ် အဝဲသ့ၣ်ထုးထီၣ်ဝဲဒၣ် တၢ်သိၣ်တၢ်သီတၢ်ဘျၢလၢနီၤ အဝဲန့ၣ် တရူးတဖၣ်န့ၣ် မ့တမ့ၢ်လၢအမၤစံးဘှါယ့ဘၣ်န့ၣ် အဟဲတန့ၢ်ဘၣ်. အဃိသတးန့ၣ် ကီၢ်အမဲရကၤပူၤန့ၣ် ထံၣ်ဒၣ်တရူး စားသောက်ဆိုင်နီၤ restaurant သ့ၣ် ဂီၤမုၢ်ဂီၤပၤဘၣ်မနုၤဃိလဲၣ်, ဒ်သိးအဝဲသ့ၣ်ကဟဲနုာ်လီၤအိၣ်ဘၣ်လၢထံကီၢ်တဘ့ၣ်အဂီၢ်န့ၣ် အဝဲသ့ၣ်ဘၣ်သူၣ်ထီၣ်ဝဲဒၣ်စံးဘှါယ့. အဃိသတးန့ၣ်နီၤ ကျဲလၢအဝဲသ့ၣ်ကျဲးစၢးတြီဝဲဒၣ်တရူးတဖၣ် မ့ၢ်ကျဲလၢအမၤလဲၤထီၣ်လဲၤထီတရူးနီၤ. နမ့ၢ်အိၣ်လၢ Houston နမ့ၢ်အိၣ်လၢ Florida လၢဝ့ၢ်ဒိၣ်ဖဲလဲၣ်ဖဲလဲၣ်န့ၣ် အိၣ်ဒီး Chinatown နီၤ. အဃိသတးန့ၣ်နီၤ okay အဝဲန့ၣ်မ့ၢ်ဝဲဒၣ်တၢ်စံၣ်စိၤဘၣ်ဃးဒီး immigration, immigrant နီၤ ပှၤဟဲနုာ်လီၤထံကီၢ်တဖၣ်အဂ့ၢ်နီၤ. ဒီးခံခါတခါန့ၣ်နီၤ what is a US citizen နီၤ. ဒီးအဝဲန့ၣ် အမဲရကၤကီၢ်စၢဖှိၣ်ထံဖိကီၢ်ဖိန့ၣ်နီၤ ကဲမနုၤလဲၣ်နီၤ ပှၤလၢအအိၣ်ဖျဲၣ်လၢထံကီၢ်တဘ့ၣ်အံၤန့ၣ် ကဲဝဲဒၣ်အဝဲန့ၣ် ကဲဝဲဒၣ်အဝဲန့ၣ် အမဲရကၤထံဖိကီၢ်ဖိနီၤ တၢတကလုာ်န့ၣ်နီၤ ပှၤလၢအအိၣ်ဖျဲၣ်ဝဲဒၣ်လၢထံကီၢ်တဘ့ၣ်အံၤနီၤ ခံကလုာ်တကလုာ်န့ၣ်နီၤ မ့ၢ်ဝဲဒၣ်လၢ ပှၤလၢအအိၣ်ဖျဲၣ်ဝဲဒၣ်လၢထံဂုၤကီၢ်ဂၤ ဘၣ်ဆၣ်ဒီးအမိၢ်အပၢ်တဖၣ်န့ၣ်နီၤ မ့ၢ်ဝဲဒၣ်ပှၤအမဲရကၤဖိနီၤ အိၣ်ဖျဲၣ်လၢထံဂုၤကီၢ်ဂၤ ဘၣ်ဆၣ်အမိၢ်အပၢ်န့ၣ် ကဲပှၤအမဲရကၤဖိ သၢကလုာ်တကလုာ်န့ၣ်နီၤ ကဲဝဲဒၣ်လၢအဝဲန့ၣ် ပှၤလၢအအိၣ်ဖျဲၣ်ဝဲဒၣ်လၢ ထံဂုၤကီၢ်ဂၤ ဘၣ်ဆၣ်ဒီး ပှၤဟ့ၣ်အီၤတၢ်ခွဲးတၢ်ယာ်နီၤ လၢကကဲထီၣ်ထံဖိကီၢ်ဖိခီဖျိလၢ naturalization ဒ်သိးပှၤဘၣ်ကီဘၣ်ခဲဒ်သိးပဝဲတဖၣ် ပကဲထီၣ်ဝဲဒၣ် citizen ခီဖျိလၢ naturalization နီၤ. ဒီးတၢ်သံကွၢ်န့ၣ်နီၤ အဝဲန့ၣ် အဝဲ what is naturalization နီၤ naturalization န့ၣ် ကဲမနုၤလဲၣ်နီၤ naturalization န့ၣ်နီၤ ကဲဝဲဒၣ် legal process နီၤ ကဲဝဲဒၣ် ကျဲတဘိလၢအဖိးသဲစးလၢအဝဲန့ၣ်နီၤ ပှၤလၢအဟဲအိၣ်လၢကီၢ်အမဲရကၤ ပှၤစှၤတၢၢ် 3 နံၣ်ဆူ 5 နံၣ်အဘၢၣ်စၢၤတဖၣ်နီၤ ဒိးသန့ၤထီၣ်သးလၢအဝဲသ့ၣ် အဝဲန့ၣ်အ legal status အဖီခိၣ်န့ၣ် တၢ်ဟ့ၣ်အီၤတၢ်ခွဲးတၢ်ယာ်လၢနီၤ ကဒိးစဲးမ့ၢ်နီၤ ဒီးအဝဲသ့ၣ်ဘၣ်အိၣ်ဒီးတၢ်သ့ၣ်ညါနၢ်ပၢၢ်ဘၣ်ဃး civics မ့ၢ်နီၤ ထံကီၢ်တဘ့ၣ်ဝဲအံၤ အတၢ်စံၣ်စိၤမ့ၢ်ဂ့ၤ အပှၤကလုာ်တၢ်အိၣ်သးမ့ၢ်ဂ့ၤ ဒီးကဘၣ်အိၣ်စ့ၢ်ကီးဒီးအဝဲန့ၣ် တၢ်နၢ်ပၢၢ်ဝဲဒၣ်ကလၤဝါကျိာ်မ့ၢ်နီၤ တၢ်သ့ကွဲးသ့ဖးကလၤဝါကျိာ် ကဘၣ်ဖျိဝဲဒၣ် interview ဒီးလၢခံတခါန့ၣ်နီၤ ကဘၣ်မ့ၢ်ပှၤလၢအအိၣ်ဒီးအသကဲးပဝးဂ့ၤနီၤ အဃိသတးန့ၣ် နလဲၤဒိးစဲးန့ၣ် ပှၤသံကွၢ်န background မ့ၢ်ဧါ ဘၣ်ဃးဝဲဒၣ်လၢ yes no question တဖၣ်နီၤ ပှၤသံကွၢ်နၤ နမၤကမၣ်ဘူးတၢ် နလီၤဘူးထီၣ်တၢ်ဒူၣ်န့ၣ်မ့ၢ်နီၤ အဃိသတးန့ၣ်နီၤ အဝဲအံၤန့ၣ်မ့ၢ်ဝဲဒၣ် process လၢ naturalization နီၤ ဒီးဆူညါတခါန့ၣ်နီၤ what is a legal permanent resident နီၤ legal permanent resident န့ၣ်နီၤ ပှၤလၢအဖိးသဲစးလၢအဒိးန့ၢ်ဘၣ်တၢ်ခွဲးတၢ်ယာ်လၢကအိၣ်ထံကီၢ်တဘ့ၣ်အပူၤ လၢအဝဲပကတဲပာ်မးတစိၤသးမ့ၢ်နီၤ မ့ၢ်တမၤကမၣ်တၢ်ဘၣ်န့ၣ်နီၤ legal permanent resident, permanent စံးတၢ်န့ၣ် လီၤစိၤမ့ၢ်နီၤ နာ်က့အဝဲသ့ၣ်မ့ၢ်မၤကမၣ်တၢ်ဒ်န့ၣ် ပှၤထုးကွံာ်ဝဲဒၣ် resident မ့ၢ်နီၤ တၢ်ခွဲးတၢ်ယာ်တခါန့ၣ်သ့မ့ၢ်နီၤ အဃိသတးန့ၣ် ဒ်သိးအဒိ ပှၤလၢအအိၣ်ဒီး green card မ့ၢ်ဂ့ၤနီၤ status လၢအဃၣ်ဃၢၤ ညီနုၢ်န့ၣ် green card န့ၣ် အကဲ legal permanent resident မ့ၢ်နီၤ ဒီးဆူညါတခါန့ၣ်နီၤ are there other ways to visit or work in United States နီၤ ကျဲအိၣ်အဂၤလၢနကဟဲနုာ်လၢကီၢ်အမဲရကၤပူၤန့ၣ်အိၣ်ဧါနီၤ အအိၣ်နီၤ ပှၤလၢအဟဲထီၣ်ကၠိသ့ၣ်မတၤသ့ၣ်နီၤ အိၣ်ဒီဒူၣ်နီၤ ပလဲၤထီၣ်ကၠိန့ၣ်နီၤ international student နီၤ ကၠိဖိလၢဟဲလၢထံဂုၤကီၢ်ဂၤနီၤ ဟဲလၢ Nigeria ဟဲလၢ Nepal ဟဲလၢ Japan နီၤ ဟဲလၢအဝဲန့ၣ် Taiwan အိၣ်ဒီဒူၣ်ညါနီၤ အဝဲသ့ၣ်တဖၣ်န့ၣ်နီၤ တီထီၣ်ဝဲဒၣ် အဝဲန့ၣ် student visa မ့ၢ်နီၤ ကၠိဖိအ visa ဒီးဟဲထီၣ်ဝဲဒၣ်ကၠိလၢကီၢ်အမဲရကၤပူၤနီၤ ဒီးလၢခံန့ၣ် အဝဲသ့ၣ်မ့ၢ်ဖျိထီၣ်န့ၣ် န့ၢ်ဘၣ်ဝဲဒၣ်အဝဲန့ၣ် visa လၢကမၤတၢ်အဂီၢ်မ့ၢ်နီၤ ဒီးအတၢ်မၤခိၣ်သ့ၣ်မတၤသ့ၣ်မ့ၢ် support အီၤန့ၣ် အဝဲသ့ၣ် အိၣ်မ့ၢ်ယံာ်န့ၣ် apply ထီၣ်ဝဲဒၣ် green card သ့ၣ်မတၤသ့ၣ်သ့မ့ၢ်နီၤ တဆီဘၣ်တဆီနီၤ ဒီး အဝဲန့ၣ်မ့ၢ်ဘၣ်ဃးဝဲဒၣ်လၢ visa လၢပှၤကဟဲမၤတၢ်အဂီၢ်ဟီဒ်န့ၣ်နီၤ တညီဘၣ်နီၤ ဒ်သိးပှၤနီၤတဲဝဲဒၣ် ယဘၣ်သးလဲၤမၤတၢ်လၢအမဲရကၤညါနီၤ မၤစၢၤယၤ ယကတီဒ်သိးယကလဲၤမၤဘၣ်တၢ် တညီဘၣ်နီၤ ယတဲအီၤမ့ၢ် ယမၤစၢၤနၤမ့ၢ်သ့န့ၣ်မ့ၢ် ယပုၢ်ဝဲၢ်အိၣ်လၢဒဲကဝီၤဒီဒူၣ် ယကမၤစၢၤယၤ တမ့ၢ်တၢ်ညီဘၣ်မ့ၢ်နီၤ အဃိသတးန့ၣ်နီၤ ဘၣ်ဃးဝဲဒၣ်လၢအဝဲန့ၣ် ပှၤကဟဲမၤတၢ် visa န့ၣ် တညီဘၣ် ဒ်သိးနထံၣ် ပှၤကီၢ်ပယီၤဖိလဲၤမၤတၢ်လၢ Singapore သ့ၣ်မတၤသ့ၣ်နီၤ လၢ Malaysia သ့ၣ်န့ၣ် visa န့ၣ်ညီလီၤ ကလဲၤမၤတၢ်အဂီၢ်န့ၣ်နီၤ မ့မ့ၢ်လၢအမဲရကၤန့ၣ် တညီဘၣ် ဘၣ်မ့ၢ်ဝဲဒၣ်လၢနမၤတၢ်လၢ technology မ့ၢ်ဂ့ၤ ကသံၣ်သရၣ်မ့ၢ်ဂ့ၤလၢ professional သ့ၣ်လီၤနီၤ မ့မ့ၢ်လီၤ နကဟဲမၤလၢဆီညါယိာ်ဆီယိာ်ဒီး ကီၣ်ကးလၢနကန့ၢ်ဘၣ်တဂ့ၤနီၤ နာ်က့ company တနီၤနီၤမ့ၢ်ကိးအီၤဒ်န့ၢ်ဘၣ် ယနၢ်ဟူလၢ company အကိးဝဲအိၣ်နီၤ ဒီးဆူညါတခါန့ၣ်နီၤ what is asylum နီၤ asylum န့ၣ်ကဲမနုၤလဲၣ်နီၤ asylum န့ၣ်ကဲဝဲဒၣ်ဒ်သိး ပှၤလၢအဟဲနုာ်လၢ ကီၢ်အမဲရကၤဝံၤယၤ ဟဲဃုဝဲဒၣ်တၢ်အိၣ်ကဒုလီၤ. ဒီးအါညီနုၢ်န့ၣ် အကဲထီၣ်သးန့ၣ် အဝဲသ့ၣ်ဟဲဆိနီၤ, ဟဲတုၤဝဲဒၣ်လၢထံကီၢ်တဘ့ၣ်အပူၤ ဒီး apply ထီၣ်ဝဲ, ဒီးနဟဲအိၣ်မ့ၢ်ပှဲၤထီၣ်တနံၣ်မး န apply ဝဲဒၣ် asylum န့ၣ်မ့ၢ်နီၤ. ဒီးအဝဲသ့ၣ် လျှောက် ထီၣ်ဝဲဒၣ် asylum စံးတၢ်န့ၣ် ဃ့ဝဲဒၣ်တၢ်အိၣ်ကဒုမ့ၢ်နီၤ. ဒီးပှၤဒ်န့ၣ်တဖၣ်န့ၣ် မ့ၢ်ဝဲဒၣ် ဒ်သိးပှၤလၢအ လျှောက် ထီၣ်နံၣ်န့ၣ်နီၤ ကဲဒၣ်ပှၤလၢ အဝဲန့ၣ် အိၣ်လၢအထံကီၢ်န့ၣ် တဘူၣ်ဘၣ်ခီဖျိလၢ ပှၤဆီၣ်တံၢ်မၤနၢၤအီၤ ခီဖျိလၢအကလုာ်ဒူၣ်လီၤဆီအဃိနီၤ, ခီဖျိလၢအတၢ်ဘူၣ်တၢ်ဘါအဃိ, ခီဖျိလၢ ထံကီၢ်အဝဲန့ၣ် ထံရူၢ်ကီၢ်သဲးတၢ်ထံၣ်အဃိနီၤ, ဒီးလၢတၢ်ကန့ၣ်အဃိ ပှၤလၢတၢ်ဆီၣ်တံၢ်မၤနၢၤအီၤတဖၣ်န့ၣ်နီၤ အဟဲနုာ်ဒီးအိၣ်လၢအမဲရကၤပူၤဒီး မ့ၢ်ပှဲၤထီၣ်တနံၣ်န့ၣ်နီၤ လျှောက် ထီၣ်ဝဲဒၣ် asylum နီၤ, တၢ်ဃ့အိၣ်ကဒုကန့ၣ်မ့ၢ်န့ၣ်မ့ၢ်နီၤ, အဝဲန့ၣ်တခါနီၤ. အဃိသတးန့ၣ် လၢအပူၤကွံာ်န့ၣ် ပယီၤသ့ၣ်ဟဲအိၣ်ဖးအါညါနီၤ, အဝဲသ့ၣ်ဟဲခီဖျိလၢ asylum သ့ၣ်အိၣ်မ့ၢ်နီၤ, ဒ်သိးတနီၤနီၤန့ၣ် အကဲ ပှၤဂဲၤထံရူၢ်ကီၢ်သဲးသ့ၣ် ဟဲအိၣ်လၢဖဲအံၤလၢ asylum visa ဒီးလၢခံကဲထီၣ် resident ဒီးကဲအီၤ citizen ဒ်သိးလၢ Australia တပၤနာ်က့သ့ၣ် အိၣ်ဒီးဒူၣ်မ့ၢ်နီၤ. ဒီးဆူညါတခါန့ၣ်နီၤ What does undocumented mean နီၤ, undocumented န့ၣ်ကဲမနုၤလဲၣ်နီၤ, ပှၤလၢအတအိၣ်ဒီးလံာ်လဲၢ်လၢအဝဲန့ၣ် လံာ်လဲၢ်လၢအဖိးသဲစးနီၤ, န့ၣ် ခီပညီစံးတၢ်န့ၣ်မ့ၢ်မနုၤလဲၣ်နီၤ, တၢ်လၢပှၤဟဲ အိၣ်လၢအမဲရကၤပူၤလၢ undocumented န့ၣ် ကဲထီၣ်ဝဲဒၣ်လၢကျဲခံဘိနီၤ, တၢတဘိန့ၣ်နီၤ ပှၤဒူၣ်န့ၣ် အဟဲဟးလိာ်ကွဲဝဲလီၤ, ဟဲဟးလိာ်ကွဲအီၤန့ၣ်န့ၣ်နီၤ တအဲၣ်ဒိးက့ၤလၢၤဘၣ်, ဘၣ်သ့ၣ်သ့ၣ်ကဟဲခါန့ၣ် တအဲၣ်ဒိးက့ၤဘၣ်စၢၤလံနီၤ, ကူၣ်ဘၣ်စၢၤလၢတက့ၤလၢၤဘၣ်နီၤ, ဒီးပှၤဒူၣ်န့ၣ် အဝဲသ့ၣ်ဟဲဝဲဒၣ်လၢ visa ဘျီန့ၣ် အိၣ်တလၢကွံာ်ဝဲနီၤ, အိၣ်တလၢကွံာ်ဝဲနီၤ, ဒီးလၢခံန့ၣ် အ visa သ့ၣ်မတၤသ့ၣ် အဒ့လၢ လျှောက် ထီၣ်က့ၤ တန့ၢ်လၢၤဘၣ် တက့ၤလၢၤက့ၤဘၣ်နီၤ, ဒီးအဝဲသ့ၣ်ဟးဃုမၤတၢ်ဖံးတၢ်မၤလၢအဝဲန့ၣ် ပှၤဟ့ၣ်အဘူးအလဲလၢစှၤသ့ၣ် ပှၤကန့ၣ်န့ၣ် အိၣ်ဒီဒူၣ်နီၤ, ဒ်န့ၣ်အသိး ပှၤလၢအဟဲလၢအခီၣ်ထံးလံၤလံၤလၢအဝဲန့ၣ် အ document တအိၣ်နီတမံၤဘၣ် အိၣ်စ့ၢ်ကီးနီၤ, လီၤဆီဒၣ်တၢ်ပှၤဟဲလၢအဝဲန့ၣ် Honduras, Guatemala, Mexico နာ်က့တမ့ၢ်ကိးဂၤဒဲးဘၣ်, ပှၤဒူၣ်န့ၣ် အဝဲန့ၣ် အ document အိၣ်အိၣ်တနီၤနီၤ, အဃိသတးန့ၣ် ယတအဲၣ်ဒိးလၢ သုကထံၣ်ကမၣ်လၢကယဲၢ်ပှၤ Mexico န့ၣ် ကဲပှၤလၢ အတဖိးသဲစးခဲလၢာ် တမ့ၢ်ဒ်န့ၣ်ဘၣ်မ့ၢ်နီၤ, အဃိသတးန့ၣ် ပဘၣ်ပလီၢ်သးမ့ၢ် ပှၤဟဲနုာ်ဒ်လဲၣ်ဒ်လဲၣ် ပတသ့ၣ်ညါလီၤတံၢ်ဘၣ်, နာ်က့အါတက့ၢ် ပှၤလၢဟဲလၢအဝဲန့ၣ် အမဲရကၤကလံၤထံးတဖၣ်န့ၣ် ကဲဒၣ် undocumented မ့ၢ်နီၤ, ဒီးဆူညါတခါန့ၣ် ဒ်သိးခဲခဲအံၤန့ၣ်နီၤ, ခဲခဲအံၤန့ၣ်နီၤ, လၢကီၢ်ခိၣ် Donald Trump အစိၤန့ၣ် အဝဲမၤဃံးထီၣ်ဝဲဒၣ်ပှၤလၢအတအိၣ်ဒီး လံာ်လဲၢ်ဖိးသဲစးတဖၣ် undocumented immigrant တဖၣ်မ့ၢ်နီၤ, အဃိသတးန့ၣ် ခဲအံၤန့ၣ် အဝဲသ့ၣ်ဖီၣ်ဒၢနုာ်ဝဲဒၣ်နီၤ, ပှၤဖိသၣ်သ့ၣ်မတၤသ့ၣ်ဒီးအဝဲန့ၣ် လၢ ICE နီၤ, Immigration Custom Enforcement လီၢ်န့ၣ် အိၣ်ဒီဒူၣ်နီၤ, ဒီးခဲအံၤပှၤဃ့ထီၣ်လၢအဝဲသ့ၣ်ကပျၢ်လီၤက့ၤ ဘၣ်မနုၤအဃိလၢ COVID-19 အဃိမ့ၢ်နီၤ. ဒီးဆူညါတခါန့ၣ်နီၤ, What is the status of undocumented minor နီၤ, မ့မ့ၢ်ဝဲဒၣ်ပှၤဖိသၣ်လၢအတအိၣ်ဒီးလံာ်လဲၢ်သ့ၣ်မတၤသ့ၣ်နီၤ, လၢအတဖိးသဲစးသ့ၣ်အီၤဒ်န့ၣ် ပှၤမၤဒ်လဲၣ်မ့ၢ်နီၤ, မ့မ့ၢ်ပှၤဒ်န့ၣ်နီၤ ပှၤဟ့ၣ်အီၤတၢ်ခွဲးတၢ်ယာ်လၢအဝဲသ့ၣ်ကထီၣ်ကၠိနီၤ အဂီၤက့နီၤ, ဒီးမ့မ့ၢ်လၢ Minnesota န့ၣ် န့ၢ်ဘၣ်တၢ်ခွဲးတၢ်ယာ်အါကဲ, ဘၣ်ဆၣ်ဒီးအဝဲသ့ၣ်ကဘၣ်မ့ၢ်ဝဲဒၣ်ပှၤလၢဟဲလၢ 16 နံၣ်ဆူအဖီလာ်, ဒီးကဘၣ်မ့ၢ်စ့ၢ်ကီးပှၤလၢအအိၣ်ဖျဲၣ်ဝဲဒၣ်လၢ 1981 ဆူအလီၢ်ခံတပၤမ့ၢ်နီၤ, ဒီးအဝဲန့ၣ် မ့မ့ၢ်ပှၤလၢအဟဲဝဲဒၣ်လၢလါယူၤ 15 2007 အဟဲအိၣ်ဝဲဒၣ်နီၤ လၢလါယူၤ 15 2007 စးထီၣ်လၢဖဲန့ၣ်ဆၢန့ၣ်နီၤ, ပှၤဟ့ၣ်န့ၢ်အီၤ deferral action နီၤ childhood arrival နီၤ, ပှၤဟ့ၣ်န့ၢ်အီၤတၢ်ခွဲးတၢ်ယာ်တခါန့ၣ် လၢအဝဲသ့ၣ်ကထီၣ်ကၠိနီၤ, ဒီးအဝဲသ့ၣ်မ့ၢ်ထီၣ်ဒၣ် college ကၠိသ့ၣ်မတၤသ့ၣ်န့ၣ်စ့ၢ်ကီးတၢ်မၤစၢၤနီၤ, ဒီးအဝဲသ့ၣ်ကဘၣ်မ့ၢ်ဒၣ်ပှၤထီၣ်ကၠိထီၣ် GED နီၤ တဖၣ်န့ၣ်, ဒီးအဝဲအသကဲးပဝးကဘၣ်ဂ့ၤက့နီၤ, မ့ၢ်မၤကမၣ်တၢ်ဒ်သိးမ့ၢ်န့ၢ်ဒၣ် misdemeanor အါန့ၢ်သၢဘျီန့ၣ်နီၤ, ပှၤထုးကွံာ်အတၢ်ခွဲးတၢ်ယာ်ခါန့ၣ်လီၤမ့ၢ်နီၤ. အဝဲန့ၣ်ဘၣ်ဃးဝဲဒၣ်လၢ undocumented immigrant နီၤ. ဒီးဆူညါတခါန့ၣ် ယကတဲတစဲးဖိဘၣ်ဃးဝဲဒၣ်လၢ အဝဲန့ၣ် immigration တၢ်အိၣ်သးဘၣ်ဃးလၢကီၢ်ခိၣ် Donald Trump အစုပူၤနီၤ. စးထီၣ်လၢကီၢ်ခိၣ် Donald Trump အဝဲထီၣ်ကီၢ်ခိၣ်တဘျီဃီန့ၣ် အဝဲမၤဃံးထီၣ်ဘၣ်ဃးလၢ immigration အဝဲန့ၣ် တၢ်ဘျၢတဖၣ်န့ၣ် ခဲလီၤခဲဆ့နီၤ. ဘၣ်မနုၤအဃိလၢပှၤလၢအ support တဖၣ်န့ၣ် အါတက့ၢ်ကဲကလၤဝါလၢ အတဘၣ်သးဝဲဒၣ် အဝဲန့ၣ် immigrant တဖၣ်ဘၣ်နီၤ. အဃိသတးန့ၣ် အဝဲမၤဃံးထီၣ်ဝဲနီၤ လၢအနုာ်လီၤဝဲဒၣ်လၢ အဘူးကတၢၢ်မ့ၢ်နီၤ, အဝဲမၤဃံးထီၣ်ဝဲဒၣ် immigrant အဝဲန့ၣ် တၢ်ဘျၢတဘျုးခါနီၤ, လၢအကျါအဝဲမၤစှၤလီၤစ့ၢ်ကီး တၢ်ကိးဝဲဒၣ် refugee မ့ၢ်ဂ့ၤနီၤ, ဒီးတကိးလၢၤဝဲဒၣ် အဝဲန့ၣ် ပှၤဘၣ်ကီဘၣ်ခဲလၢထံကီၢ်တဘျုးဘ့ၣ်ညါနီၤ, ဒီးထံကီၢ်စဲၣ်န့ၣ် ယကွၢ်စးကဲဘၣ်ယမၤပနီၣ်ဃာ်မံၤ လီၤဆီဒၣ်တၢ်ထံကီၢ်လၢအမ့ၢ်ဝဲဒၣ်နီၤ, Iran, Iraq, Sudan, Syria, Libya, Somalia, Yemen နီၤ, ထံကီၢ်တဖၣ်န့ၣ် အဝဲတကိးလၢၤဝဲဒၣ် အဝဲန့ၣ် ပှၤဘၣ်ကီဘၣ်ခဲဘၣ်နီၤ, ပှၤဘၣ်ကီဘၣ်ခဲန့ၣ် အဝဲတကိးလၢၤဘၣ်. ဒ်န့ၣ်အသိးနီၤ ပှၤဘၣ်ကီဘၣ်ခဲလၢအဟဲလၢကီၢ်ပယီၤလၢအဝဲန့ၣ်ယိၤကီၢ်သ့ၣ် စှၤလီၤဖးဒိၣ်ညါနီၤ ပတနၢ်ဟူကြီလၢၤဘၣ်နီၤ, ဒီးအဟဲပူၤဒုၣ်ပူၤဒုၣ်မ့ၢ်နီၤ နာ်က့ခီဖျိလၢ COVID-19 လီၤဒီး ခဲအံၤန့ၣ် ပတနၢ်ဟူလၢကစီၣ်ဘၣ်နီၤ, ဒီးအဃၣ်ဃၢၤန့ၣ်နီၤ လၢလါအ့ဖြ့ၣ် 22 သီ 2020 ဖဲန့ၣ်နီၤ အဝဲ sign လီၤဝဲဒၣ် executive order တခါမ့ၢ်နီၤ, ဘၣ်ဃးဝဲဒၣ်လၢအဝဲပတုာ်ဃာ်ဝဲဒၣ် ပှၤတီထီၣ်ဝဲဒၣ် green card မ့ၢ်နီၤ, ဘၣ်ဆၣ်ဒီးနီၤ ယဖးလီၤတံၢ်မ့ၢ်နီၤ, ယဖးလီၤတံၢ်ဒီးအဝဲတဲဒၣ် တမ့ၢ်ဝဲဒၣ်လၢပှၤလၢအအိၣ်လၢအမဲရကၤပူၤတဖၣ်ဘၣ်, အဝဲပတုာ်ဝဲဒၣ်လီၤလၢပှၤလၢအအိၣ်လၢထံဂၤကီၢ်ဂၤလၢအတီထီၣ် green card တဖၣ်လၢအဘျးစဲးလိာ်သးဒီးဟံၣ်ဖိဃီဖိ, ဘၣ်မနုၤဃိလဲၣ် Trump န့ၣ်နီၤ ကမၤလီၤတံၢ်ဝဲဒၣ်လၢ chain immigration မ့ၢ်နီၤ, chain immigration စံးတၢ်န့ၣ်နီၤ အဝၤဟဲမၤတၢ်ယၤ မ့ၢ်ဝံၤအီၤဒီးအဖိမါအိၣ်တ့ၢ်အီၤဒီး အဝၤ support ထီၣ်ဝဲန့ၣ် ဟဲတဂၤဝံၤတဂၤကန့ၣ်စ့ၢ်မ့ၢ် အဝဲအဲၣ်ဒိးပတုာ်မ့ၢ်နီၤ, အဃိသတးန့ၣ်နီၤ အဝဲပတုာ်ဃာ်ဘၣ်စၢၤဒၣ်ပှၤစှၤထီၣ် green card လၢအအိၣ်လၢထံဂုၤကီၢ်ဂၤလၢအဖိဝၤဟဲမၤတၢ်ဖဲအံၤတဖၣ်နီၤ, အဃိသတးန့ၣ်နီၤ ပှၤလၢဟဲမၤတၢ်ဆၢန့ၣ် အါတက့ၢ်အကဲဒၣ် medical professional နီၤ, ဒ်သိးအကဲဒၣ် nurse အကဲကသံၣ်သရၣ် physician နီၤ, ပှၤဒူၣ်န့ၣ်မ့ၢ်နီၤ, အဃိသတးန့ၣ် ပှၤဒူၣ်န့ၣ်တဲဝဲဒၣ် ကဲထီၣ်တၢ်ကီတၢ်ခဲလၢအဝဲသ့ၣ်အဂီၢ်က့နီၤ, အဝဲသ့ၣ်ဟဲမၤတၢ်ဒီး တအိၣ်ဘူးဘၣ်ဒီးအဖိမါဘၣ်နီၤ, ဒီးခဲအံၤနမ့ၢ်လဲၤလၢယအိၣ်တၢ်ဆါဟံၣ်ဖဲအံၤန့ၣ် ကသံၣ်သရၣ်လၢအဟဲလၢကီၢ်လၤသူကီၢ်သ့ၣ် လၢအဝဲန့ၣ် Egypt သ့ၣ်မတၤသ့ၣ် အိၣ်တဘျုးဂၤမ့ၢ်နီၤ, အဃိသတးန့ၣ်နီၤ အဝဲန့ၣ် ပှၤကညီဖိလၢအအိၣ်လၢ green card တဖၣ်နီၤ မ့တမ့ၢ်ဟဲတုၤသီလၢကတီထီၣ် green card တဖၣ် တဘၣ်သးကိၢ်တဂ့ၤမ့ၢ်နီၤ, အဝဲပတုာ်ဃာ်လီၤလၢပှၤလၢအအိၣ်လၢထံချၢကီၢ်ချၢလၢအတီထီၣ်တဖၣ်လီၤနီၤ, နာ်က့သ့ၣ်နီၤ တဘၣ်အိၣ်မံခ့မံသပ့ၤတဂ့ၤနီၤ, တၢ်ခွဲးတၢ်ယာ်ဂ့ၤခါန့ၣ်မၤန့ၢ်နီၤ, နမ့ၢ်အိၣ်ဒီး green card န့ၣ် ကျဲးစၢးတီထီၣ် citizen နီၤ, ဘၣ်မနုၤဃိလဲၣ်နီၤ ပဝဲပကဲဝဲဒၣ် refugee န့ၣ် အညီကတၢၢ်လၢပဂီၢ်လီၤ, ယနၢ်ပၢၢ်အကီဖးကီညါ ပဘၣ်မၤလိကလၤဝါ ပတဖးကးဒိၣ်ခါကဝီၤမးတဘၣ် မ့ၢ်မၤ ABC မ့ၢ်ဧါ, ဘျီန့ၣ် ပဘၣ်တီထီၣ်န့ၣ် ဖးကီညါ, ဘၣ်ဆၣ်ဒီးလၢအ process န့ၣ်မ့ၢ် ပှၤလၢအကဲ refugee န့ၣ် အတၢ်ညီကတၢၢ်လီၤ. ဘၣ်မနုၤဃိလဲၣ် ယသကိးမုၣ်လီၤ အဝဲအ standard န့ၣ် လီၤဆီမ့ၢ်နီၤ, တီထီၣ်လီၤ resident လီၤ တီထီၣ်လီၤလၢကန့ၢ် green card လီၤန့ၣ် အစ့လၢာ်လၢအကလးကလးမ့ၢ်နီၤ, အဃိသတးန့ၣ် သုတၢ်ခွဲးတၢ်ယာ်အိၣ်ခါန့ၣ် ကျဲးစၢးမၤဘၣ်စၢၤ ဒ်သိးသုကန့ၢ် green card သုကန့ၢ် citizen မ့ၢ်နီၤ, ဘၣ်မနုၤဃိလဲၣ် ပဒိၣ်တဂၤတဂၤဆီတလဲန့ၣ် အဝဲသ့ၣ်အ policy သ့ၣ်ဆီတလဲ အဃိသတးန့ၣ် တၢ်ကကဲထီၣ်သး ဒ်လဲၣ်ဒ်လဲၣ် ပတသ့ၣ်ညါဘၣ် တၢ်ဆၢကတီၢ်ဂ့ၤခါန့ၣ်မ့ၢ် ဟံးန့ၢ်ဘၣ်စၢၤတၢ်ခွဲးတၢ်ယာ်နီၤ, အဃိသတးန့ၣ် ဘၣ်ဃးဝဲဒၣ်လၢ green card နီၤ. Okay, အဃိသတးန့ၣ် ဒီးဆူညါတစဲးဖိလီၤ အဝဲန့ၣ် ပှဲၤမံးနံး 7 မံးနံး okay, ယကတဲစဲးဖိနီၤ, ပှၤတနီၤနီၤထံၣ်ဝဲဒၣ်လၢ immigration န့ၣ် အဟဲလၢထံကီၢ်တဘ့ၣ်န့ၣ် အဟဲအီၣ်လၢာ်ဂီၤထံကီၢ်တဘ့ၣ် အဘျုးအဖှိၣ်နီၤ, နာ်က့ တၢ်ဝဲန့ၣ်ကမၣ်မ့ၢ်နီၤ, ပှၤလၢအဟဲလၢ ပှၤလၢအကဲဝဲဒၣ် immigrant တဖၣ်န့ၣ်နီၤ ညီနုၢ်န့ၣ်မ့ၢ်နီၤ, ညီနုၢ်ပှၤတဒူၣ်န့ၣ်နီၤ အဝဲန့ၣ် မၤတၢ်ဆူၣ်ဒီးကျဲးစၢးသူၣ်ထီၣ်ဝဲဒၣ်တၢ်အိၣ်မူလၢအဂ့ၤနီၤ, ဒီးပှၤဒူၣ်န့ၣ် တမၤကမၣ်ကြီတၢ်ဘၣ်မ့ၢ်နီၤ တဲဝဲဒၣ်, ဒီးခဲခဲအံၤန့ၣ် ပှၤဟဲနုာ်နီၤ immigrant န့ၣ် စှၤလီၤဖးအါညါမ့ၢ်နီၤ, ခီဖျိလၢ Trump အ policy အဃိမ့ၢ်နီၤ, ခဲအံၤန့ၣ် ဘၣ်ဃးဝဲဒၣ် immigrant တစဲး okay, ဒီးကမ့ၢ်ဒၣ်ပှဲၤအံၤ ဒီးအဝဲန့ၣ် ခဲအံၤန့ၣ် လါ July လါ June အပူၤန့ၣ်နီၤ ပဒိၣ်ရူတဖၣ်က့ၤအိးထီၣ်က့ၤလံ အဃိသတးန့ၣ် ဘၣ်သ့ၣ်သ့ၣ်သုစှၤထီၣ်ဝဲဒၣ် သုကန့ၢ် citizen ဒီးပှၤဆီတလဲဂ့ၤဒဲးတဖၣ် ဘၣ်သ့ၣ်သ့ၣ်ဆူညါဒီးသုကနၢ်ဟူက့ၤလၢအဝဲန့ၣ် သုအဝဲန့ၣ် ကဘၣ်လဲၤဟံးက့ၤသု citizen သ့ၣ်မတၤသ့ၣ် ယထံၣ်လၢပှၤလဲၤဟံးအိၣ်တနီၤလံ အဃိသတးန့ၣ်နီၤ ဆၢမုၢ်လၢ်လၢသုတၢ်ကဟဲလီၤချ့ချ့မ့ၢ်နီၤ. Okay, တၢ်ဘျုးကိးဂၤဒဲး ဒီးယက live ဃာ်ဒီးဆူမဲာ်ညါ 5 မံးနံး next 5 minute ခဲကနံၣ်နီၤ အဃိသတးန့ၣ် သုမ့ၢ်တမံဒံးဘၣ်န့ၣ်နီၤ ယကထံၣ်သုဒီး next 5 minute.